မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး Leadership and the Bible တၢ်ကဲခိၣ်ကဲနၢ်ဒီးလံာ်စီဆှံ, ဒီးပကမၤလိပှဲၤဒၣ်လံာ်ယူဒၤအံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. တီဝဲလၢဝဲစီဆှံဧၢ, တသန့ၤသးလၢပှၤနီတဂၤမုၢ်အထူယိာ် ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နဟ့ၣ်ပှၤတၢ်အိၣ်ဖှိၣ်, ဒီးနဟ့ၣ်ပှၤပှၤလၢအစူၢ်က့ၤနာ်က့ၤတၢ်, နဟ့ၣ်ပှၤကီၢ်, နဟ့ၣ်ပှၤခဝ့ၡၢၣ်, ဒီးပလိၣ်ဘၣ်ခိၣ်နၢ်သ့ၣ်တဖၣ် လၢအကဆှၢပှၤလၢကျဲမ့ၢ်ကျဲတီလီၤ. ဒီးလံာ်စီဆှံဟ့ၣ်တံၢ်ဃာ်ပှၤဒိထီၣ်ထီသ့ၣ်တဖၣ်, leadership lessons သ့ၣ်တဖၣ်, လံာ်စီဆှံတဘ့ၣ်ဘၣ်တဘ့ၣ်အတၢ်ကဲခိၣ်ကဲနၢ်အဂ့ၢ်သ့ၣ်တဖၣ်, ဒီးခဲအံၤဒ် J. Robert Clinton အဝဲကွဲးဝဲ Leadership and the Bible အသိးဒီး ပကမၤလိသကိးအီၤလီၤ. ကစၢ်ယွၤကအိၣ်ဒီးပှၤ ဆိၣ်ဂ့ၤက့ၤပှၤ ပကနုာ်ပနၢ်ဘှါ ပသးဖးသးဆးဒိၣ်န့ၢ်အါန့ၢ်ပှၤကွဲးတၢ် ကတိၤဝဲ စံးဝဲ ဒီးပကနၢ်ပၢၢ်ဒ်ယွၤအတၢ်တဲပှၤ, ယွၤအတၢ်ကတိၤတၢ်ဒီးပှၤလၢတၢ်ကဲခိၣ်ကဲနၢ်အပူၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. အဝဲအံၤန့ၣ် လံာ်ယူဒၤန့ၣ်နီၤ, ပှၤလၢအကွဲးလံာ်အီၤန့ၣ် စီၤယူဒၤ Jesus' brother, ပကစၢ်သးဘိယ့ၣ်ၡူးခရံာ်အဒီပုၢ်ဝဲၢ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ် မ့ၢ်ဝဲဒၣ်ဖဲ အိၣ်ဝဲဒၣ်ဖဲအဆၢဖိ 3 လီၤ. တၢ်လၢလံာ်ယူဒၤန့ၣ် အိၣ်ဒၣ်တဆၢဒိၣ်, ဒီးအဆၢဖိခဲလၢာ်ခဲဆ့န့ၣ် အိၣ်ဝဲဒၣ် 25 ဆၢဒိၣ်လီၤ. ဒီးအဆၢဖိ 3 န့ၣ် အဝဲအံၤန့ၣ်မ့ၢ်တၢ်ကလုၢ်ထူလၢလံာ်တဘ့ၣ်အံၤအဂီၢ်လီၤ. ပှၤလၢတၢ်အဲၣ်အီၤသ့ၣ်ဧၢ, လၢယဂုာ်ကွဲးန့ၢ်သုသပှၢ်တၢၢ်လၢတၢ်အုၣ်က့ၤခီၣ်က့ၤလၢပဒိးန့ၢ်သကိးအဂ့ၢ်အကျိၤန့ၣ်ဒီး, အလီၢ်အိၣ်လၢယကကွဲးသဆၣ်ထီၣ်သုခံ ဒ်သိးသုကဂုာ်ကျဲးစၢးတၢ်လၢတၢ်နာ်လၢတၢ်ဟ့ၣ်လီၤလၢပှၤစီဆှံလၢပျၢၤတဘျီန့ၣ်အဂီၢ်လီၤ. အခီပညီန့ၣ် ကွဲးဝဲဒၣ်တၢ်ဂ့ၢ်တၢ်ကျိၤလၢအဘၣ်ဃးဒီးတၢ်အုၣ်က့ၤခီၣ်က့ၤ, ဒီးခဲအံၤဒ်သိးဒီးကဆၢထၢၣ်ဂၢၢ်ကျၢၤလၢတၢ်ကွဲးသဆၣ်ထီၣ်ဝဲဒၣ်, လံာ်ယူဒၤန့ၣ် အဝဲန့ၣ်မ့ၢ်တၢ်ကွဲးသဆၣ်ထီၣ် ဒီးပှၤစီဆှံ လၢပှၤစီဆှံလၢပျၢၤတဘျီန့ၣ်အဂီၢ်လီၤ. ကျဲးစၢးတၢ်လၢတၢ်နာ်လၢတၢ်ဟ့ၣ်လီၤ လၢပှၤစီဆှံလၢပျၢၤတဘျီန့ၣ်အဂီၢ်လီၤ. တၢ်ဟ့ၣ်လီၤတၢ်နာ်စီဆှံ လၢပှၤစီဆှံလၢပျၢၤတဘျီအဂီၢ်, ဖဲအဆၢဖိ 20 န့ၣ်တဲဒီးလၢ သူၣ်လီၤသုသးလၢသုတၢ်နာ်စီဆှံကတၢၢ်အဖီခိၣ်, အဃိသတးန့ၣ် လံာ်စီဆှံ 20 ဆၢဖိန့ၣ် အတၢ်ဘၣ်ထွဲ ဒိးသး ပကသူၣ်လီၤပသးလၢတၢ်နာ်စီဆှံလၢကစၢ်ယွၤဟ့ၣ်လီၤ ပှၤစီဆှံလၢညါခီ, ဒီးအခီပညီန့ၣ် ပကအိၣ်ဒီးတၢ်နာ်စီဆှံ, တၢ်နာ်စီဆှံ, မုၢ်မဆါတနံၤ ပတၢ်နာ်ယဲန့ၣ် ကျဲၤကျီလီၤအသးလၢတၢ်မံၤဟူသၣ်ဖျါ, အခီပညီတၢ်မၤန့ၢ်ကျိၣ်စ့, ဒီးတၢ်သ့ၣ်တဖၣ်အံၤန့ၣ် လၢအခီပညီန့ၣ် တၢ်ပာ်ဒိၣ်ပာ်ထီလီၤပသးသ့ၣ်တဖၣ်, အခီပညီန့ၣ် ပှၤအိၣ်အကလုာ်ကလုာ်မျိုးမျိုး ကတိၤဒုၣ်ဒွဲၣ်စံးအၢ မၤဆူၣ်မၤဆါလီၤအသးလၢတၢ်စူၢ်တၢ်နာ်အပူၤအိၣ်ဝဲ, အဃိသတးန့ၣ်န့ၣ်ဒီး ပကအိၣ်ဒီးတၢ်နာ်စီဆှံ ဒ်ပှၤစီဆှံလၢပျၢၤလၢဘၣ်တၢ်ဟ့ၣ်လီၤအဝဲသ့ၣ်လၢတၢ်နာ်အသိးအံၤန့ၣ်လီၤ. အခီပညီစီၤမိၤၡ့ ခီပီၣ်လဲၣ် အဝဲအံၤန့ၣ် တၢ်နာ်စီဆှံ လၢအခီပညီန့ၣ် အကစၢ်ယွၤဟ့ၣ်လီၤအဝဲသ့ၣ်တဖၣ်, ဒီးတမ့ၢ်လၢအမံၤဟူသၣ်ဖျါအဂီၢ်ဘၣ်, တမ့ၢ်လၢအလၤကပီၤအဂီၢ်ဘၣ်, တမ့ၢ်လၢကျိၣ်စ့တၢ်ထူးတၢ်တီၤသ့ၣ်တဖၣ်အဂီၢ်ဘၣ်, လၢတၢ်နာ်စီဆှံအပူၤအံၤန့ၣ်လီၤ. မ့ၢ်ဝဲဒၣ် အခီပညီန့ၣ် ပှၤကွဲးလံာ် စီၤယူဒၤ ကစၢ်ယ့ၣ်ၡူးခရံာ်ဒီး အခီပညီန့ၣ် တၢ်ကလုၢ်ထူ လၢပမၤလိအီၤန့ၣ်လီၤ. အဝဲလံာ်စီဆှံတဘ့ၣ်ဝဲအံၤန့ၣ် ဘၣ်တၢ်နီၤလီၤ အဆၢဖိ 1 ပ 16 န့ၣ် negative warning from history about departing from faith အဝဲန့ၣ် negative န့ၣ် တၢ်လၢအခီပညီန့ၣ် စီၤမိၤၡ့ဒီးမုၣ်ကီၤလံၢ် အဝဲ negative န့ၣ် အဝဲန့ၣ်အိၣ် ဒ်သိးဒီးမနုၤလဲၣ် စီၤမိၤၡ့အစိာ်အဂ့ၢ်အကျိၤ ဒ်ပစံးတၢ်အသိးန့ၣ် စဒိၣ် ဘၣ်တၢ်စံၣ်ညီၣ်အီၤအဂ့ၢ်အကျိၤ အခီပညီန့ၣ် ကလူးသ့ၣ်တဖၣ်လၢအတဟံးဃာ်ဘၣ်တၢ်အခီၣ်ထံးဘၣ်ဝဲဘၣ် အခီပညီန့ၣ် ကလူးအဂ့ၢ်အကျိၤယဲန့ၣ်န့ၣ် အဝဲ negative အဝဲအဆၢဖိ 1 ပ 16 ဒီး တၢ်နီၤဖး 20 အံၤန့ၣ် အဆၢဖိ 17 ပၢၢ်လၢ 25 အံၤန့ၣ် the positive exhortation to God on in the faith အခီပညီန့ၣ်န့ၣ် လၢတၢ်ကပိာ်တကပၤလၢပကအိၣ်မူလၢတၢ်စူၢ်တၢ်နာ်အပူၤအံၤန့ၣ်လီၤ. အဝဲနီၤလီၤဝဲခံပတီၢ်လီၤ. ဒီးတၢ်တိာ်အီၤန့ၣ် လံာ်တဘ့ၣ်တၢ်တိာ်အီၤန့ၣ်န့ၣ် တၢ်ဟ့ၣ်ပလီၢ် ပှၤသ့ၣ်တဖၣ်လၢအညိကွံာ်အတၢ်စူၢ်တၢ်နာ်န့ၣ်လီၤ. The one against, to one against apostasy, being led astray လၢဘၣ်တၢ် အခီပညီန့ၣ်န့ၣ် ဘၣ်တၢ်ဟးဖျိးသ့ၣ်တဖၣ်န့ၣ်လီၤ. ဝံၤဒီးန့ၣ်န့ၣ် အိၣ်ဒီးတၢ် လံာ်တဘ့ၣ်တၢ်တိာ်အီၤန့ၣ် ပာ်ဖျါထီၣ် illustration တၢ်အဒိအတဲာ်တဘျုးခါလၢအဘၣ်ဃးဒီး ပှၤလၢအဟးဖျိးန့ၣ်လီၤ. အဟးဖျိးလၢတၢ်စူၢ်တၢ်နာ်အပူၤ, ဒီးပာ်ဖျါထီၣ်ဝဲဒၣ်သၢမံၤတမံၤအံၤန့ၣ်မ့ၢ်ဝဲဒၣ် knowing thoroughly ပကသ့ၣ်ညါတၢ်နာ် လီၤတံၢ်လီၤဆဲး တၢ်မ့ၢ်တၢ်တီအံၤန့ၣ်လီၤ. ဒီးလံာ်တဘ့ၣ်အံၤ အခီပညီ leadership lessons သ့ၣ်တဖၣ်အံၤန့ၣ်န့ၣ် တၢတမံၤန့ၣ်မ့ၢ်လဲၣ် confrontation leadership style လံာ်စီဆှံတဘ့ၣ်အံၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ အခီပညီ ခိၣ်နၢ်န့ၣ်န့ၣ် ကဘၣ်ထီဒါက့ၤ တြီဆၢက့ၤ မၤနၢၤက့ၤ တၢ်အၢတၢ်သီသ့ၣ်တဖၣ်လၢအဟဲဘၣ်အဝဲသ့ၣ်တဖၣ်န့ၣ်လီၤ. အဝဲအံၤန့ၣ် confrontation leadership style, confrontation အခီပညီန့ၣ်န့ၣ် tent poling leadership style လၢ leadership and the Bible အဝဲညါပူၤဒီး tent poling leadership style ညါပူၤန့ၣ်န့ၣ် အဝဲအံၤန့ၣ်ပာ်ဒီး saintly style န့ၣ်အိၣ် nurses, father initiator တၢ်ဝဲန့ၣ် အ style အိၣ် အခီပညီန့ၣ် a stylistic practitioner အဝဲန့ၣ် နအိၣ်ဒီးနက့ၢ်နဂီၤလၢနမၤတၢ်တဒ်သိးပှၤမး, အခီနအဲၣ်ဒိးမ့ၢ်ပှၤစီဆှံ, နအဲၣ်ဒိးမ့ၢ်အခီပညီန့ၣ် ဒ်ပၢ်တဂၤအသိး, မ့တမ့ၢ်အဃိသတးဒ် nurse တဂၤအသိး နကဟံးထွဲ ကွၢ်ထွဲနကဟုကယာ် ဒီးဒ်တၢ်ခ့တၢ်ပှၤအသိးန့ၣ်န့ၣ် အဝဲအံၤန့ၣ် အဖဲအံၤန့ၣ်မ့ၢ်ဝဲဒၣ် confrontation leadership style လၢနကထီဒါက့ၤဝဲဒၣ်တၢ်စူၢ်ကမၣ်နာ်ကမၣ်သ့ၣ်တဖၣ်လီၤ. ဒီး leadership lesson ခံခါတခါန့ၣ် မ့ၢ်ဝဲဒၣ် direct leadership, indirect leadership style နကဲခိၣ်ကဲနၢ်န့ၣ်န့ၣ် တမ့ၢ်နဒိးဘၢပှၤမီၢ်လိၤလိၤဘၣ်. မ့ၢ်တခီန့ၣ် နဒိးဘၢပှၤမီၢ်လၢ indirectly န့ၣ်လီၤ. အခီပညီဒ်သိးပှၤလၢအိၣ်လၢ organization, top organization န့ၣ် ပှၤတထံၣ်ဘူးအီၤ, ဘၣ်ဆၣ်က့ ပှၤတဆၢန့ၣ်န့ၣ် အတၢ်အိၣ်မူန့ၣ် ဒိးဘၢက့ၤဝဲ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဂုၤကီၢ်ဂၤ, ပဝဲလၢပသိၣ်လိတၢ်လၢလံာ်စီဆှံကၠိဒ်ဒီးအါတက့ၢ်န့ၣ် direct leadership style လီၤ. Direct leadership style အခီပညီ ပကတိၤတၢ်ဒီးပှၤကၠိဖိသ့ၣ်တဖၣ် ပကွၢ်အမဲာ် လီၤတံၢ်လီၤဆဲး ဒီးအဝဲသ့ၣ်အဲၣ်ဒိးသံကွၢ်ပှၤ တၢ်လၢပဘၣ်စံးဆၢအဝဲန့ၣ် direct leadership style ဒီးလံာ်ယူဒၤန့ၣ် ပာ်ဖျါထီၣ်ဒီး indirect leadership style ပဟ့ၣ်သ့ ဒီးခီဖျိလၢပတၢ်အိၣ်မူ ခီပတၢ်စံးတၢ်ကတိၤ ပတၢ်ကွဲးန့ၣ် တၢ်ကရၢကရိ လၢပအိၣ်လၢအခီပညီန့ၣ်န့ၣ် တၢ်အိၣ်ဖှိၣ် ဒီးပဘၣ်ထွဲလိာ်သးဒီးကဝီၤသ့ၣ်တဖၣ်အပူၤန့ၣ်လီၤ. သၢခါတခါန့ၣ် responsibility to defend Christian truth အဝဲပအိၣ် တၢ်လၢပကဲခိၣ်ကဲနၢ်န့ၣ် ပအိၣ်ဒီးမူဒါလၢပကဒီဒၣ်က့ၤ ခရံာ်ဖိအတၢ်မ့ၢ်တၢ်တီ, ခရံာ်ဖိအတၢ်မ့ၢ်တၢ်တီ, မုၢ်မဆါတနံၤညါအံၤန့ၣ်န့ၣ် ပှၤစးထီၣ်ထီဒါပှၤလၢတၢ်လၢကစၢ်ယွၤန့ၣ်အိၣ်ဧါ, တၢ်ဘၣ်တ့ဝဲအံၤန့ၣ် န့ဆၢၣ်ဧါ, စးထီၣ်လၢန့ၣ်ဒၣ်, အဃိသတးပကဘၣ်ဒီဒၣ်က့ၤ စးထီၣ်လၢအခီၣ်ထံးလံၤလံၤ ယွၤအသးစီဆှံအိၣ်, ဒီးကစၢ်ယွၤအိၣ်, ကစၢ်ယ့ၣ်ၡူးခရံာ်အိၣ်, တ့လီၤပာ်လီၤတၢ်, တၢ်ဝဲဆၢခဲလၢာ်ခဲဆ့န့ၣ် တၢ်အိၣ်သးတၢ်မၤသးတမ့ၢ်န့ဆၢၣ်ဘၣ်. It's a creation လီၤ. မ့ၢ်တၢ်လၢကစၢ်ယွၤတ့လီၤပာ်လီၤ, အခီပညီပအိၣ်မူပဝဲဒၣ် တၢ်ပၢတၢ်ပြးကဘၣ်မ့ၢ်တၢ်ဒ်လဲၣ်, အဝဲဆၢန့ၣ် ခဲလၢာ်ခဲဆ့န့ၣ်လီၤ. ဒီးတၢ်မၤလိ လွံၢ်ခါတခါန့ၣ်န့ၣ် မ့ၢ်ဝဲဒၣ် balance of truth and behavior အခီပညီ နကဘၣ်, အခီပညီန့ၣ် နကဘၣ်မၤဘၣ်လိာ် balance မၤဃူမၤဖိးဝဲဒၣ် ခရံာ်ဖိအတၢ်မ့ၢ်တၢ်တီ ဒီးနတၢ်အိၣ်မူ အခီပညီန့ၣ် အလုၢ်အလၢ် အလုၢ်အလၢ်သကဲးပဝးယဲန့ၣ်လီၤ. balance of truth and behavior. ဒ်နတဲတၢ်အသိးန့ၣ်မၤ, ဒ်နမၤအသိးန့ၣ်ဒီးတဲ, နနာ်တၢ်နမုၢ်လၢ်အသိးန့ၣ်ဒီး နအိၣ်မူ နတဲနဖံးနမၤ, အဃိသတးန့ၣ် အဝဲန့ၣ်ဘၣ် balance လီၤ. ယဲၢ်ခါတခါ leadership lesson ယဲၢ်ခါတခါန့ၣ် attack from within, အခီပညီန့ၣ် တၢ်လၢပဘၣ်ထီဒါသ့ၣ်တဖၣ်န့ၣ် အါတက့ၢ်န့ၣ် ဟဲဒၣ်လၢဒၣ် အခီပညီန့ၣ် ပတၢ်ကရၢကရိဒီး ပဘူးထံၣ်ဆွေမျိုး ပဟံၣ်ဖိဃီဖိ ပဒူၣ်ဖိထၢဖိသ့ၣ်တဖၣ်အပူၤလီၤ. အဃိသတးန့ၣ် အဝဲတဲဒၣ်လၢ attack from within. ဒီး leadership lesson ဃုခါတခါန့ၣ် attack from within symptom, symptom န့ၣ် တၢ်ပနီၣ်, တၢ်ပနီၣ်သ့ၣ်တဖၣ်လၢ အဟဲဒီး ဒုးတၢ်ဒီးပှၤသ့ၣ်တဖၣ်, attack from within symptoms န့ၣ် symptom န့ၣ် တၢ်အက့ၢ်အဂီၤဘၣ်. အခီပညီ သွေးလွန်တုပ်ကွေးန့ၣ် ပှၤတဲအ symptom န့ၣ်မ့ၢ်လဲၣ်ဆို နကွၢ်ဒီးအ spot စဲအိၣ်ဘၣ် မနုၤမတၤယဲလဲၣ် ဒ်လဲၣ်စါယဲန့ၣ်နီၤ, အဝဲဒီးပသူၣ်က့သးပှၢ်န့ၣ် ပ symptom န့ၣ် ပဖံးသွံးညၣ်သွံး ပမဲာ်တဆးနါတဆး အဝဲစဲန့ၣ် ပခိၣ်သူဝါ တၢ်သူဝါယဲန့ၣ်နီၤ. အဃိသတးန့ၣ်န့ၣ်ဒီး symptom စဲန့ၣ်န့ၣ် တၢတခါ A အီၤန့ၣ်မ့ၢ်လဲၣ် sexual perversions နီၤ, sexual endorse sexual perversion, တၢ်ဟ့ၣ်တၢ်ခွဲးတၢ်ယာ်လၢ ပိာ်မုၣ်ပိာ်ခွါ အတၢ်အိၣ်မူ အတၢ်ဘၣ်ထွဲအကမၣ်, အကမၣ်. အဃိသတးန့ၣ်န့ၣ်ဒီး အဝဲစဲန့ၣ် symptom လီၤ. နမ့ၢ်လဲၤလၢအကျဲဝဲန့ၣ် အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် ပာ်ဖျါထီၣ် symptom လၢ အခီပညီန့ၣ်န့ၣ် ပှၤဟဲထီဒါနၤအံၤ အခီပညီန့ၣ် ပိာ်ခွါပိာ်ခွါအိၣ်ဃုာ်လိာ်သး ပိာ်မုၣ်ပိာ်မုၣ်အိၣ်ဃုာ်လိာ်သး အဝဲန့ၣ်စဲန့ၣ်စဲန့ၣ်နီၤ, တၢ်တ့တၢ်ဖျီလီၤကမၣ် အဝဲစဲန့ၣ် ပှၤမ့ၢ်ဟဲမၤနၤဒ်န့ၣ်စါစဲန့ၣ် အခီပညီန့ၣ် သု အခီပညီန့ၣ် ပှၤကွဲသုဒီးသုတလဲၤဧၢ, တၢ်န့ၣ် တၢ်တ့တၢ်ဖျီတဘၣ်လီၢ်ဘၣ်စးမနုၤမတၤ ပှၤမ့ၢ်ဟ့ၣ်တၢ်မၤဘူၣ်မၤတီၢ်န့ၣ် သုတူၢ်လိာ် တၢ်သ့ၣ်တဖၣ်အံၤန့ၣ်အိၣ်ဝဲဒၣ် အခီပညီန့ၣ်န့ၣ် လၢတၢ်အိၣ်မူအကျိၤအကျဲ လၢမုၣ်ခွါတၢ်ဘၣ်ထွဲန့ၣ်နီၤ အဝဲအံၤန့ၣ် ကးဒိၣ်အီၤန့ၣ် တဲဒၣ်လၢအခီပညီန့ၣ်န့ၣ် endorse sexual perversions နီၤ, ခံခါတခါန့ၣ် reject authority, တၢ်စိတၢ်ကမီၤအဝဲန့ၣ် နမ့ၢ်ထီဒါက့ၤအီၤန့ၣ် အဝဲန့ၣ်နဘၣ်သ့ၣ်ညါဒၣ်လၢ attack from within လီၤ. သုသရၣ်ယဲန့ၣ် သုပာ်စုအီၤန့ၣ် အခီပညီန့ၣ် မၤမနုၤလဲၣ်နၤ ဒ်န့ၣ်စါယဲန့ၣ် attack from within. ဒီးသၢခါတခါန့ၣ် cosmic level warfare ဒီးအခီပညီ တၢ်ဒုးတၢ်ယၤလၢအအိၣ်ထီၣ်လၢ အခီပညီန့ၣ် cosmic တၢ်ဘၣ်တ့ခဲလၢာ်ခဲဆ့အဖီခိၣ် အဝဲစဲန့ၣ်န့ၣ် မ့ၢ်အိၣ်ထီၣ်အဃိသတးန့ၣ် ဒီးအဝဲန့ၣ်ဘၣ်သ့ၣ်ညါတၢ် attack ဟဲအိၣ်ထီၣ်အံၤ အခီပညီ မုၢ်မဆါတနံၤအံၤ ဟီၣ်ခိၣ်ဟူး မူခိၣ်မူလိၤတဘၣ်လီၢ်ဘၣ်စး cosmic warfare မုၣ်ကီၤလံၢ်ဟဲနုာ်လီၤမၤတံာ်တာ် တၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ်န့ၣ် ဒီး အဝဲအံၤန့ၣ် C န့ၣ် D အီၤန့ၣ်န့ၣ် use Christianity as a means of money making အခီပညီန့ၣ် နစူးကါတၢ်မ့ၢ်ပှၤခရံာ်ဖိဒ်အမ့ၢ် တၢ်ကဒိးန့ၢ်ကျိၣ်စ့, ပမ့ၢ်ပှၤခရံာ်ဖိ ပကဘၣ်မၤစၢၤလိာ်သး မၤစၢၤ ဆီၣ်ထွဲလိာ်သးလၢကျိၣ်စ့ ဒီးပာ်ဖျါထီၣ်က့ၤတတီတလိၤစဲန့ၣ် အိၣ်ဝဲဒၣ်န့ၣ်လီၤ. ကဲ, လၢခံတခါန့ၣ် E အီၤန့ၣ်န့ၣ် hypocritical practice နီၤ, hypocritical န့ၣ်န့ၣ် ဟန်ဆောင်ပန်ဆောင် န့ၣ်လီၤ. ပတအိၣ်မူလၢပာ်မၤပသး လၢတၢ်တမ့ၢ်တတီအပူၤ Christianity leadership လၢတၢ်ကဲခိၣ်ကဲနၢ်အပူၤမ့ၢ်ဂ့ၤ, လၢပှၤခရံာ်ဖိအတၢ်မ့ၢ်ဂ့ၤအပူၤန့ၣ်ဒီး, ဒီး F အီၤန့ၣ်မ့ၢ်ဒၣ် fault finding တၢ်ထံၣ်ပှၤတၢ်ကမၣ်, အဝဲအဆၢဖိ 16, ဒီး G အီၤန့ၣ်မ့ၢ် boast about themselves အဝဲန့ၣ်တၢ်ပာ်ကဖိလီၤသးလၢ အဝဲသ့ၣ်အတၢ်ဒၣ်ဝဲန့ၣ် အတၢ်မ့ၢ်တၢ်အဖီခိၣ်န့ၣ် ပာ်ကဖၢလၢအသး အဝဲအဆၢဖိ 16, ဒီး H အီၤန့ၣ် flatter others for their own advantage အခီပညီန့ၣ်န့ၣ် တဲဟးဂီၤပှၤအတၢ်အိၣ်မူဒ်သိးဒီး အခီပညီန့ၣ် အတၢ်အိၣ်မူဒၣ်ဝဲ ကဒိးန့ၢ်ဘၣ်တၢ်ခွဲးတၢ်ယာ်အဂီၢ်န့ၣ်လီၤ. I အီၤန့ၣ်မ့ၢ်ဝဲဒၣ် cause splits တၢ်လၢအဒုးအိၣ်ထီၣ်, တၢ်လၢအဒုးအိၣ်ထီၣ်တၢ်လီၤမုၢ်လီၤဖး, အဝဲစဲန့ၣ်န့ၣ် အဝဲစဲန့ၣ်မ့ၢ်တၢ်ပနီၣ်သ့ၣ်တဖၣ်လၢ attack from within တၢ်ဝဲစဲမ့ၢ်အိၣ်ထီၣ်န့ၣ်ဒီး အဝဲန့ၣ်ဘၣ်သ့ၣ်ညါ အဃိသတးန့ၣ်န့ၣ်ဒီး တ တၢ်အိၣ်ဖှိၣ်ဖိ, ဟံၣ်ဖိဃီဖိဒူၣ်ဖိထၢဖိ, ပမ့ၢ်ဘၣ်သူၣ်လီၤပသးဒီး ပသူၣ်လီၤပသး, ဘၣ်ဆၣ်က့န့ၣ်ဒီး ပသုတထီဒုၣ်ထီဒါလိာ်သကိးပသးအံၤန့ၣ်တဂ့ၤလီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် လံာ်ယူဒၤ အတၢ်ကဲခိၣ်ကဲနၢ် အတၢ်မၤလိသ့ၣ်တဖၣ်အံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်တဘ့ၣ်အံၤမ့ၢ်ဒၣ်အဆၢဖိ 25 ဆၢဖိလီၤ. ဘၣ်ဆၣ်က့န့ၣ်ဒီးအိၣ်ဒီးတၢ်ဒိတဲာ်သ့ၣ်တဖၣ်, ဒီးအိၣ်ဒီးတၢ်ဂ့ၤသ့ၣ်တဖၣ်, ပှၤစီဆှံအတၢ်အိၣ်မူ အိၣ်ဝဲအသိးန့ၣ်ဒီး ပဝဲသ့ၣ်တဖၣ် ပကဘၣ်အိၣ်ဒီးတၢ်နာ်စီဆှံအတၢ်အိၣ်မူ, ကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ ပကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါကသ့ဒၣ်မၤစၢၤဆိၣ်ဂ့ၤဝဲလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.